နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တနံၤညါဟီဒုးတၢ် 16 သီ, သနာ်က့တၢ်ဂ့ၢ်တၢ်ကျိၤဒုးအိၣ်ထီၣ်သးအါဒိၣ်မးနီၤ, ပကလဲၤကွၢ်လၢ ข่าวสด စံးဝဲဒၣ်တၢ်လီၤဆၢကတီၢ်နီၤ. ပဒိၣ်ပပှၢ်ဟ့ၣ်တၢ်ခွဲးတၢ်ယာ်လၢပှၤကလဲၤဟးလူထံ ဘၣ်ဆၣ်သနာ်က့ တၢ်ကဲထီၣ်ဝဲဒၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီးအိၣ်ဝဲ, တၢ်မၤဒၢၣ်မၤလီၢ်လိာ်သးဒီးအိၣ်ဝဲဒၣ် လၢဃုာ်ဒီးပှၤထံကီၢ်ဂၤ ကီၢ်လၤတၢၢ်ကီၢ်လၤဝါ ပယီၤတလၢတီသူယိၤ ကညီဖိပျီ, တၢ်ပှၤတဒူၣ်န့ၣ် ဘၣ်လၢသွံၣ်ကိထံကိန့ၢ်ဘၣ် အဲလ်ကဟီတစဲးဖိဒီး အဝဲသ့ၣ်တပျံၤလိာ်သးဘၣ်. တၢ်ဂ့ၢ်န့ၣ်မၤသးဒ်န့ၣ် ဘၣ်ဆၣ်သနာ်က့ တၢ်ကစီၣ်ဝဲအံၤန့ၣ် ဒီးဆီတဘ့ၣ်အိၣ်အိၣ်သီၣ်မုၢ်ကလဲာ်ဒီး အိၣ်အိၣ်ဒၣ်ဝဲ လၢ ข่าวสด တၢ်ကစီၣ်ပာ်လီၤဝဲဒၣ်နီၤ ဖဲမုၢ်ဂီၤနၣ်ရံၣ် 10 46 မံးနံးန့ၣ် တဲဝဲဒၣ် ပှၤသးပှၢ် 62 နံၣ်တဂၤ မူၤသံးဒီးနီၣ်ကါ ပၢၤကီၢ် ตำรวจ ပလံးနီၤ အဝဲဒၣ် အိၣ်ခိးတၢ်ဒီး မၢအအူတဖိဝဲဒၣ် အဲလ်ကဟီန့ၣ် ဒီးတၢ်နဘၣ်ကွၢ်သု တဲဝဲဒၣ် ကမၣ်ထံကီၢ်တၢ်ဘျၢလၢပှၤပာ်ပနီၣ်ဝဲသု အဝဲဒၣ်တကနၣ်ဃုာ်တၢ်ဘၣ်နီၤ. လၢအကျါန့ၣ် အဝဲ ဆဲးသးဒ်သိးပှၤတဂၤလၢတပျံၤတၢ်ဘၣ်ဒီး အဝဲတဲဆူတဲဆါဝဲဒၣ် ပၢၤကီၢ်ตำรวจ ဒူၣ်န့ၣ်နီၤ. ဒီးသၢဘျီပှၤဟ့ၣ်အီၤတၢ်ခွဲးတၢ်ယာ်, တၢ်ကစီၣ်န့ၣ်စံးဝဲဒၣ်ဒ်န့ၣ်, တဲဝဲဒၣ် ชายวัย 62 ปี เมาแล้วขับ ไม่ยอมเป่า ขณะเข้าด่าน ให้โอกาสสามครั้งยังแถ တၢ်လၢแถ န့ၣ် ခီဖျိ တဲဆူတဲဆါကလုာ်ကလုာ်နီၤ. ตำรวจต้องขอกำลังเสริม ล็อกตัวส่งโรงพัก สุดท้ายพบปริมาณแอลกอฮอล์เกินกว่าที่กฎหมายกำหนด ကနၣ်ပျးကွၢ်, သၢဝီတန့ၢ်ဘၣ် ပှၤဘၣ်ကိးဒီးအါထီၣ်ဒီးပၢၤကီၢ်သ့ၣ်တဖၣ် ပှၤဘၣ်ဟဲဖီၣ်ဆီၣ်တံၢ်အီၤ သံးနံၤအီၤဒီးကၢစုဝံၤမးန့ၣ် လၢခံအဝဲ ပှၤဘၣ်က့ၤဆှၢအီၤလၢပၢၤကီၢ်အရူန့ၣ် အဝဲဒၣ် အူဝဲဒၣ်န့ၣ်လီၤ. အူတဖိအံၤလီၤမၤသးဒ်လဲၣ်. ကၠီၣ်တဲၣ်ကိးဝဲဒၣ် ปริมาณแอลกอฮอล์เกินกว่าที่กฎหมายกำหนด အခီပညီလၢ အဲလ်ကဟီအစုအပျၢ်န့ၣ် အါနီၢ်မ့ၢ်ထံကီၢ်တၢ်ဘျၢပာ်ပနီၣ်ဝဲ ထံကီၢ်တၢ်ဘျၢပာ်ပနီၣ်ဝဲတၢန့ၣ် ကဘၣ်မ့ၢ်တၢ ခံကဘၣ်မ့ၢ်ခံ, မ့မ့ၢ်လၢအါနီၢ်န့ၢ်န့ၣ် နနီၣ်ကါ နကဘၣ်တဲာ်နကသံ, မ့တမ့ၢ်နကလဲၤမၤဟးဂီၤပှၤအသးသမူသ့ၣ်သ့န့ၣ်လီၤ. ကဲ ဆူမဲာ်ညါတၢ်ကစီၣ်ကွဲးဝဲဒၣ်ဖဲ တၢ်ဆၢကတီၢ် 9 နၣ်ရံၣ်အမံးနံး 30 15 သီဖဲမဟါနီၤ, ร้อยตำรวจเอกประจักษ์ ชุ่มเย็น အဝဲန့ၣ် ပၢၤကီၢ်ခိၣ်တဂၤလၢဘၣ်ဃးလၢ สารวัตรสอบสวน อ่างทอง နီၤ, สภ.เมืองอ่างทอง တဲဝဲဒၣ်ဒီး အဖှဲးသ့ၣ်တဖၣ်မး ပှၤတဲဘၣ်အီၤလၢပှၤတဂၤဒီး တပ့ၢ်ဒိၣ်ဒိၣ်ဘၣ်နီၤ, အခီပညီ အတတူၢ်လိာ်ဘၣ်ဒီး အပျဲၢ်သ့ၣ်တဖၣ်တၢၢ်အီၤဒီး အဝဲသ့ၣ်လဲၤဝဲဒၣ်, ထံၣ်ဝဲဒၣ်ပိာ်ခွါတဂၤ ဒိးဝဲဒၣ်မီတီကါ မီထိ နံၣ်စၣ် နီၤ, ဒီးအဝဲတၢ်ပာ်ဖျါထီၣ်သးန့ၣ် တဲဝဲဒၣ်လၢတၢ်ကစီၣ်ပူၤန့ၣ် မၤသးတနီၤမၢဘၣ်နၤ ပှၤတဂၤအံၤန့ၣ် ပှၤကၠီမတုၤအီၤနာ်က့ တကနၣ်ဃုာ်တၢ်ဘၣ် တၢ်ပှၤမူၤညီတၢ် ပှၤကွၢ်နၤ ပှၤသ့ၣ်ညါနၤထံကီၢ်လဲၣ် ဒီပုၢ်ဝဲၢ်နီၤ, အဝဲဒၣ်န့ၣ် ပှၤဘၣ်ကိးက့ၤဝဲပၢၤကီၢ် ကဘျုးဂၤလၢကဟဲဖီၣ်တံၢ်အီၤန့ၣ်လီၤ. တဲဝဲဒၣ် တၢ်လၢ ล็อกตัว န့ၣ် ခီပညီဖီၣ်ကဲးန့ၣ် တၢ်လၢပၢၤကီၢ်န့ၣ်အိၣ်ဒၣ်ကွဲးအီၤ ဖီၣ်ဆီၣ်လီၤနၤ ဖီၣ်ဝံၣ်နက့ယၤလီၤ အဖးဆါညါ, အဃိသတးန့ၣ် အဝဲအူက့ၤဝဲဒၣ် ဒီး အဲလ်ကဟီန့ၣ် လၢအကိပူၤန့ၣ် အိၣ်ဝဲဒၣ် 135 มิลลิกรัมเปอร์เซ็นต์ ကိးဝဲဒၣ်နီၤ, 135 มิลลิกรัมเปอร์เซ็นต์ အဝဲန့ၣ်အါနီၢ်မ့ၢ်ဝဲဒၣ် ထံကီၢ်တၢ်ဘျၢပာ်ပနီၣ်ဝဲန့ၣ်လီၤ. အဝဲန့ၣ်ပှၤဟ့ၣ်ဝဲအီၤတၢ်ကမၣ်လၢ နီၣ်ကါဒီးအိၣ်ဒီး အီတၢ်မူၤတၢ်ကျွဲ ကကဲထီၣ်ဝဲတၢ်လီၤပျံၤလီၤဖုးလၢနသးသမူအဂီၢ်တကးဘၣ် ကမၤဟးဂီၤဝဲပှၤအဂၤအတၢ်စုလီၢ်ခီၣ်ခိၣ် ဒီးပၢၤကီၢ်န့ၣ် တၢၣ်အီၤဒီးကဟ့ၣ်ဝဲတၢ်ကမၣ်ဆူညါခီန့ၣ်လီၤ. အဝဲတဘီၣ်ဘၣ် နကဘၣ်လဲၤထီၣ်ရူထီၣ်တ့တစှၤဘျီဘၣ်, ဒီး စံၣ်ညီၣ်ကွီၢ်ကအီၣ်လီၤနၤန့ၣ် တကလး လၢပူၤကွံာ်တကလး တကလးဘျဲၣ်ဘျဲၣ် နီၢ်ကီၢ်ဒုးတကလးလီၤ. ဘၣ်ဆၣ်သနာ်က့ နကဘၣ်လဲၤထီၣ်ရူထီၣ်တ့န့ၣ် တဘျုးဝီ နကဘၣ်လဲၤလၢစံၣ်ညီၣ်ကွီၢ်မဲာ်ညါ, မ့တမ့ၢ်ဘၣ် နကဘၣ်က့ၤမၤက့ၤတၢ်လၢ ဒူပူၤသဝီပူၤလၢခူပူၤဝ့ၢ်ပူၤ နကဘၣ်လဲၤခွဲးတၢ်တပှီၢ်, ဒီးနကဘၣ်ဒိတၢ်ဂီၤ နကဘၣ်ပာ်ဂ့ၤဃာ်အတၢ်အုၣ်ကီၤသး ဒီးပှၤပိာ်ထွဲနၤသ့ၣ်တဖၣ်န့ၣ် ကဘၣ်လူၤကွၢ်ထွဲနၤဒံး. အဝဲန့ၣ်ထံကီၢ်အတၢ်ဘျၢလၢယိၤအကီၢ် အပတီၢ်ဒုးဂ့ၤထီၣ်ဖးဒိၣ်ညါန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်လၢ အထးခိၣ်ဝံၣ်သ့ၣ်တဖၣ် တကြၢးလၢနီၣ်ကါဘၣ်, တကးဒံးဘၣ် ပှၤလၢအနီၣ်ကါန့ၣ် ပှၤအိၣ်တၢ်လီၢ်ခံ ပှၤအိၣ်လၢနကပၤတဂၤန့ၣ် အမ့ၢ်မူၤသံးန့ၣ် ဘၣ်လံပှၤနီၣ်ကါတၢ်ကမၣ်အိၣ်ခဲလၢာ်, ဒီးပှၤတဂၤန့ၣ် အတၢ်ကမၣ်အိၣ်စ့ၢ်ကီး, အဝဲမ့ၢ်ထံကီၢ်တၢ်ဘျၢလၢပတဲမး အပ်ထီၣ်ဝဲဒၣ် တနံၣ်တစဲး တနံၣ်တစဲးနီၤ. မ့မ့ၢ်လၢ ကီၢ်အမဲရကၤ နတလိၣ်တဲဘၣ် နက့ၤတုၤလၢဒၢးန့ၣ် ပၢၤကီၢ်လူၤနၤတုၤချါလီၤ. နမ့ၢ်မူၤသံးဘၣ်လံ CCTV လၢပှဲၤ ပှၤ check နၤလၢ กล้องวงจรปิด ပှၤလူၤနၤ, ပှၤလဲၤဟံးနတၢ်ကမၣ် ပှၤလဲၤဖီၣ်နၤတုၤလၢဒၢး, ဒီးပှၤအီၣ်လီၤနၤန့ၣ် ဒိၣ်နီၢ်မ့ၢ်ကီၢ်ကၠီၣ်တဲၣ်ဒံး. အဝဲဒၣ်န့ၣ် ဒ်သိးလၢမတၤဒုကီၢ်လဲၣ်, ဒ်သိးလၢနနီၢ်ကစၢ်သးသမူန့ၣ် သုတကဲထီၣ်တၢ်လီၤပျံၤလီၤဖုးတဂ့ၤ, တၢ်ဘၣ်ယိၣ်တဂ့ၤ, ဒီးဒ်သိးလၢနသုတလဲၤမၤ ဘၣ်ဒိဘၣ်ထံးပှၤလၢနခိၣ်နဃၢၤသ့ၣ်တဖၣ်န့ၣ်တဂ့ၤ, မ့ၢ်တၢ်သိၣ်တၢ်သီတၢ်ဘျၢလၢအဂ့ၤစ့ၢ်ကီးန့ၣ်လီၤ. တၢ်မဟါတနံၤ အဝဲမ့ၢ်ဝဲတၢ်ကစီၣ်တခါ လၢပှၤဖီၣ်ပှၤညီဒုးအိၣ်ဒီဒူၣ်နာ်က့ တၢ်ကစီၣ်ဒုးအကလီၤဝဲကလုာ်ကလုာ်, ယဃုထၢ တၢ်ဖုပှၢ်တဂၤအံၤ အဝဲအသးနံၣ်အါနာ်က့ 62 နံၣ်နာ်က့ မၤသး တတူၢ်စိသးဘၣ် ဆိကမိၣ်လိာ်သးလၢအဂံၢ်ဘါအိၣ်ဖိသၣ်ခွါဒံးဧါသ့နီၤ, ကနီၣ်ဘၣ်က့ၤဝဲဒၣ်လၢ အသးစၢ်ခါန့ၣ် မ့ၢ်ပှၤညီတမီၣ်လဲၣ်အဃိသတးန့ၣ် အဝဲဘူၣ်ဝဲဒၣ်ပၢၤကီၢ်ဒိၣ်မး, ဘၣ်ဆၣ် အကတၢၢ်န့ၣ် အကဘၣ်အိၣ်ဝဲဒၣ်လၢထံကီၢ်တၢ်ဘျၢဖီလာ် တပူၤဝဲဒၣ်ဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မ်သုကဲထီၣ်သးဒီး ဒီပုၢ်ဝဲၢ်ကညီဖိတဂ့ၤ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.